ဖၣ်န့ၣ် ကွဲးဝဲဒၣ်လံာ်လဲၢ်သ့ၣ်တဖၣ် ဘၣ်ဃးလၢ Choice and College သ့ၣ်တဖၣ်န့ၣ် အိၣ်ဝဲဒၣ်, ဒီးအိၣ်ဒီးကၠိဒီးကီၢ်လၢတၢ်ကဒုးဒိၣ်ထီၣ်ဖိသၣ်အကျိၤအကျဲသ့ၣ်တဖၣ်န့ၣ် အိၣ်ဝဲဒၣ်အါမး. သနာ်က့န့ၣ်န့ၣ် လံာ်အဂ့ၤကတၢၢ် လၢကမၤဂ့ၤပဖိပလံၤအတၢ်ဒိၣ်ထီၣ်န့ၣ် အဂ့ၤန့ၣ် လံာ်စီဆှံန့ၣ်တအိၣ်နီတမံၤဘၣ်. လံာ်စီဆှံန့ၣ်မ့ၢ်ဝဲဒၣ်လံာ်အဂ့ၤကတၢၢ် လၢကမၤဂ့ၤပဖိပလံၤသ့ၣ်တဖၣ်အတၢ်ဒိၣ်ထီၣ်န့ၣ်လီၤ. အဃိသတးန့ၣ် ပှၤကွဲးထါသးဝံၣ်ဒုးပာ်သူၣ်ပာ်သးပှၤ, လံာ်စီဆှံန့ၣ် ပဟံးဃာ်မ့ၢ်ယွၤအလံာ်ဒၣ်ဝဲလီၤ. မ့ၢ်ပှၤသးပှၢ်သ့ၣ်တဖၣ်အတၢ်သန့ၤ ဘၣ်ဒုးနဲၣ်က့ၤဝဲဒၣ်ဖိသၣ်အကျဲန့ၣ်လီၤ. နကလုၢ်ကထါန့ၣ်မ့ၢ်မ့ၢ်ဝဲဒၣ်တဖျၢၣ်လၢခီဂီၢ်, ဒီးတၢ်ကပီၤတဖျၢၣ်လၢကျဲအဂီၢ်န့ၣ်လီၤ. အဃိသတးန့ၣ် ပသ့ၣ်ညါဟံၣ်ဖိဃီဖိသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢအဟံးဃာ်တ့ၢ်လံလံာ်စီဆှံ ဒီးပာ်လုၢ်ပာ်ပှ့ၤဝဲလၢအမ့ၢ်ယွၤတၢ်သိၣ်တၢ်သီ ယွၤတၢ်သိၣ်ဂ့ၤသီဘၣ်, ဒီးဒုးနဲၣ်ဝဲဒၣ်လၢဖိမုၣ်သ့ၣ်တဖၣ် ဒီးဖိလံၤသ့ၣ်တဖၣ်, အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဆိၣ်ဂ့ၤအကျဲန့ၣ်လီၤ. တဟါညါအံၤန့ၣ် ပကမၤလိသကိးဝဲဒၣ် တၢ်ဂ့ၢ်မိၢ်ပှၢ်ဖိလၢအစံးဘၣ်ပှၤ နံၤအိၣ်ဖျဲၣ်တၢ်သးခုအမ့ၢ်အတီ, နံၤအိၣ်ဖျဲၣ်တၢ်သးခုအမ့ၢ်အတီ, တၢ်ကတိၤလၢညါဖိတစဲး တုၤလၢပနံၤအိၣ်ဖျဲၣ်တုၤ အဆၢကတီၢ်န့ၣ် ပသးခုကိးဂၤဒဲးလီၤ. ကွၢ်ဘၣ်လၢပှၤ post တၢ်လၢ media တခါ, ပှၤဖိသၣ်ဖိတဂၤ မၤဒီးဟံၣ်ဖိဃီဖိဒူၣ်ဖိထၢဖိဒ် တမၤသ့အီၤဘၣ်အါလၢ်သ့မးမး အဝဲန့ၣ်တၢ်ကီတၢ်ခဲ ဖဲကမ့ၢ်အနံၤအိၣ်ဖျဲၣ်သ့ၣ်သ့ၣ်, အပၢ် အတံၤဧါ အကၠီဧါတဲတဘၣ်, အဖုဧါတဲဘၣ်, အတၢ်ကွဲးလီၤနၤ မံကၠံ, မံကၠံခိၣ်သဘၣ်ဟဲကဲလီၤသဘၣ်န့ၣ် အဝဲအူပံာ်အါ သးခုဒဲစုနၤ, အဝဲ မၤဒီးဃီန့ၣ်လၢတၢ်ကီတၢ်ခဲအဖီခိၣ်, သနာ်က့န့ၣ် အဝဲပာ်ဖျါထီၣ်ဝဲဒၣ် ဖိသၣ်မုၣ်ဖိတဂၤန့ၣ် သးခုလၢအနံၤအိၣ်ဖျဲၣ်, ဒီးပကွၢ်ဒီးဘၣ်ဝဲဖီအိၣ်ဒီးအိၣ်တခါဒံးနၤ, ပှၤတဂၤန့ၣ်မ့ၢ်ပှၤမၤကလံၤတၢ်တဲတဘၣ်, အဝဲဘၣ်ဒီးအကိၣ်ခံတဘၣ်ဂီၢ်, မ့ၢ်အိၣ်လၢဒူလၢသဝီသ့နီၤ, အဝဲ ပကတဲတၢ်ဒ် ဝံသးစူၤနီၤ တမ့ၢ်လၢပတဲအယါနီၤ, အဝဲလၢကျီၢ်အ့ၣ်ခိၣ်န့ၣ်, တၢ်လၢဒူလၢသဝီန့ၣ် အိၣ်ဝဲဒၣ်လၢကျီၢ် ကွၢ်ဘုကျီၢ်ဒံးဘၣ်, ကျီၢ်န့ၣ် အအ့ၣ်ခိၣ်န့ၣ် အဝဲလဲၤဆီလီၤဝဲဒၣ်အပနဲ, ဒီးအဝဲ ဒ်ဝဲလီၤဝဲဒၣ်ဒီးအူပံာ်ဝဲဒၣ်, အဝဲပာ်ကဲကျီၢ်အ့ၣ်လၢအဝဲကိၣ်ခံ, ကဲဒ်လဲၣ်ဒ်လဲၣ်ဂ့ၤ, အဝဲတခါမ့ၢ်ဆိကမိၣ်ကမ့ၢ်ဒၣ်ပှၤဖိ လိာ်ကွဲတၢ်ဒီးပှၤမၤလီၤနံၤတၢ် ဘၣ်သ့ၣ်သ့ၣ်ဒီးကမ့ၢ်သ့, ဒီးကမ့ၢ်လၢတၢ်ကီတၢ်ခဲဒီးတၢ်ဃံးတၢ်စ့ၤတၢ်တအိၣ်တယၢၤအဖီခိၣ်ဒီးကမ့ၢ်စ့ၢ်ကီးက့ၤ, ဒ်လဲၣ်ဒ်လဲၣ် အဲၣ်ဒိးပာ်ဖျါဝဲဒၣ်လၢ ဖိသၣ်သ့ၣ်တဖၣ်န့ၣ် တုၤလၢအနံၤအိၣ်ဖျဲၣ်န့ၣ် အဝဲန့ၣ်တၢ်လၢအဟဲနုာ်လၢအသးပူၤတမံၤန့ၣ် တၢ်သူၣ်ခုတၢ်သးခု, အဝဲန့ၣ် တဟါညါအံၤစ့ၢ်ကီးန့ၣ် ပထံၣ်ဘၣ် ဖိဒိၣ်မုၣ်ဖိတဂၤန့ၣ် သးခု အသးမုာ် ဒီးမိၢ်ပၢ်သ့ၣ်တဖၣ်စ့ၢ်ကီးန့ၣ် ကတဲာ်ကတီၤန့ၢ်တၢ်ဂ့ၤဒိၣ်မး, အဝဲန့ၣ်အဝဲ မ့ၢ်တၢ်လၢအလၢပှဲၤဒိၣ်မး. သနာ်က့န့ၣ် ယွၤအကလုၢ်ကထါသိၣ်လိပှၤ နံၤအိၣ်ဖျဲၣ် တၢ်သးခုအမ့ၢ်အတီဒီး တဲဝဲဒၣ်တၢ်သးခု, ပတၢ်သးခုလၢအတပာ်ဃုာ်ဒီးယွၤ မ့ၢ်တၢ်ကွဲမုာ်တၢ်ဟးဂီၤလီၤ တဲဝဲဒၣ်. ပနံၤအိၣ်ဖျဲၣ်န့ၣ် ပဘၣ်သးခုမ့ၢ်, သနာ်က့န့ၣ် ပတၢ်သးခုဝဲန့ၣ် မ့တမ့ၢ်လၢတၢ်ပာ်ဃုာ်ဒီးကစၢ်ယွၤန့ၣ် မ့ၢ်ပကွဲမုာ်တၢ်ဟးဂီၤလီၤ. ပှၤတနီၤနီၤန့ၣ် အမၤဝဲဒၣ်အနံၤအိၣ်ဖျဲၣ်မ့ၢ်, သူၣ်ခုသးခုမၤဝဲဒၣ် party သ့ၣ်တဖၣ်, အိၣ်ဒီးတၢ်အီလုၢ်ကိလုၢ်ကပာ်သ့ၣ်တဖၣ်, တၢ်သီၣ်ဂံၢ်တဲာ်ကလၤသ့ၣ်တဖၣ်န့ၣ်အိၣ်ဝဲ, ဒီးတၢ်လၢအပိာ်ထွဲထီၣ်အခံန့ၣ် အတမုာ်တလၤသ့ၣ်တဖၣ်န့ၣ်အိၣ်ဝဲစ့ၢ်ကီးဝဲ. ဒ်လဲၣ်ဒ်လဲၣ် တဟါညါအံၤဒီး နံၤအိၣ်ဖျဲၣ်တၢ်သးခုန့ၣ် ပာ်ဃုာ်ဒီးကစၢ်ယွၤ, ပကွၢ်က့ၤလၢလံာ်စီဆှံပူၤန့ၣ် ပကထံၣ်ဘၣ်မတၤလဲၣ်န့ၣ် လံာ်မၤတၢ်အဆၢဖးဒိၣ် 12 ဆၢဖိ 23 န့ၣ် ပှၤတဂၤလၢအမၤအနံၤအိၣ်ဖျဲၣ်လၢ အတပာ်ကဲကစၢ်ယွၤ, ယတဲလၢ တၢ်ကတိၤလိၤလိၤန့ၣ် အတပာ်ကဲကစၢ်ယွၤဘၣ်. အမၤအနံၤအိၣ်ဖျဲၣ်န့ၣ် အတပာ်ဃုာ်ဒီးကစၢ်ယွၤဘၣ် အမဲာ်ညါန့ၣ် အဝဲမၤတရီတပါကစၢ်ယွၤ, အဝဲမ့ၢ်ဝဲဒၣ်စီၤဟ့ရိာ်န့ၣ်လီၤ. အဃိသတးန့ၣ် ပကွၢ်က့ၤ အဝဲအတၢ်မၤအနံၤအိၣ်ဖျဲၣ်တဘျီညါအံၤန့ၣ် တၢ်လၢ ဟဲစိာ်န့ၢ်အတၢ်သးခုအလီၢ်ခံန့ၣ် တၢ်မၤအၢမၤသီ တၢ်မၤတရီတပါက့ၤအီၤ, လံာ်စီဆှံယွၤအကလုၢ်ကထါတဲဝဲဒၣ်, အဝဲမ့ၢ်လၢတစံးထီၣ်ပတြၢၤကစၢ်ယွၤဘၣ်. အဃိသတးန့ၣ် ယွၤအကလူးတဂၤန့ၣ်တီၢ်အီၤတဲဝဲဒၣ်. ဖဲန့ၣ်အဆၢကတီၢ်န့ၣ် လၢၢ်အီၣ်ကွံာ်အီၤလီၤ တဲဝဲဒၣ်. အဝဲန့ၣ် တၢ်အိၣ်မူဝဲန့ၣ် တၢ်လီၤပျံၤဖးဒိၣ်ညါ, အဝဲန့ၣ် နံၤအိၣ်ဖျဲၣ် ပတၢ်သးခုလၢအတပာ်ဃုာ်ဒီးကစၢ်ယွၤန့ၣ် မ့ၢ်တၢ်ကွဲမုာ်တၢ်ဟးဂီၤလီၤန့ၣ် ဒုးပာ်သူၣ်ပာ်သးပှၤ အဝဲန့ၣ် ပကဆိကမိၣ်ဘၣ်ဃးဒီးနံၤအိၣ်ဖျဲၣ်တၢ်သးခုအမ့ၢ်အတီ တၢ်တၢဖိတခါန့ၣ် ဘၣ်ဃးလၢပဖိပလံၤနီၤ, တဲဒၣ်ယွၤဒုးသးခုယၤအဃိ, ယဒုးသးခုကစၢ်ယွၤ. ပထံၣ်ဘၣ်လၢဟံၣ်ဖိဃီဖိသ့ၣ်တဖၣ်န့ၣ် ယွၤဒုးသးခုအီၤ, အယၤန့ၣ် တၢ်လၢယနၢ်ပၢၢ်န့ၣ် မိၢ်ပၢ်ခံဂၤန့ၣ် လီၤကီဖိခွါ, သနာ်က့န့ၣ် ဒ်လဲၣ်ဒ်လဲၣ်ဂ့ၤ, ပဖိပလံၤမ့ၢ်တၢ်န့ၣ် သးလၢကစၢ်ယွၤလီၤ. အမုၢ်ဂ့ၤအခွါဂ့ၤ, မ့ၢ်ကစၢ်ယွၤအတၢ်ဟ့ၣ်န့ၢ်သါပှၤလီၤ. အဃိသတးန့ၣ် ခီဖျိလၢ ကစၢ်ယွၤဒုးသးခုဟံၣ်ဖိဃီဖိ လၢ ဒိးန့ၢ်ဘၣ်ဝဲဒၣ်ဖိမုၣ်သ့ၣ်တဖၣ်, အဃိန့ၣ် တကတီၢ်ဒီးနၣ်ရံၣ်န့ၣ် ဟံၣ်ဖိဃီဖိန့ၣ် ပသ့ၣ်ညါလၢအဝဲဒုးသးခုက့ၤကစၢ်ယွၤ, ဒုးသးခုက့ၤကစၢ်ယွၤ, ပကထံၣ်ဘၣ်လၢလံာ်စီဆှံပူၤလီၤ. မိၢ်နီၢ်ဃၤနၤအတၢ်အိၣ်မူလီၤ. ပဖျါဝဲဒၣ်ဖဲလံာ် 1 ၡမူၤအ့လး အဆၢဖးဒိၣ် 1, ဒီးပမ့ၢ်ကွၢ်က့ၤဆူညါတၢ်အိၣ်မူ, တၢ်လၢဒူၣ်ဖိထၢဖိ နီၢ်ဒီမါဝၤ ပိာ်မုၣ်မ့ၢ်ဂ့ၤ ပိာ်ခွါမ့ၢ်ဂ့ၤ, တုၤမ့ၢ်လၢနဆီဟံၣ်ဆီဃီန့ၣ် နလိၣ်ဘၣ်နချံနသၣ်နစၢၤနသွဲၣ်, အဃိန့ၣ် ပှၤလၢအအိၣ်ဒီးအချံသၣ်စၢၤသွဲၣ်ညီညီဖိသ့ၣ်တဖၣ်, ဒီးတၢ်ကီတၢ်ခဲတအိၣ်သ့ၣ်တဖၣ်ဒီး အဝဲသ့ၣ်တဖၣ်န့ၣ် တနၢ်ပၢၢ်ဝဲဘၣ်ဃးဒီး ခီန့ၣ် တၢ်အိၣ်ဘှံးအိၣ်ဖိ တၢ်ကီတၢ်ခဲဒီး တၢ်သၣ်လီၤဖိန့ၣ်မ့ၢ် တၢ် ခီန့ၣ် အကီအခဲအိၣ်ထဲလဲၣ်န့ၣ် ဘၣ်သ့ၣ်တနၢ်ပၢၢ်ဝဲဘၣ်. ပမ့ၢ်အဲၣ်ဒိးသ့ၣ်ညါတၢ်လၢပှၤလီၤကီဖိန့ၣ် အတၢ်ကိၢ်တၢ်ဂီၤ တၢ်ကီတၢ်ခဲအိၣ်ထဲလဲၣ်န့ၣ် ပဘၣ်ဟးကးဝဲဒၣ် ပှၤလၢအတူၢ်ဖိသ့ၣ်တဖၣ် ပှၤလၢအဖိအိၣ်တသ့သ့ၣ်တဖၣ်, ပှၤလၢတူၢ်ဖိဖိအိၣ်တသ့သ့ၣ်တဖၣ်န့ၣ် လဲၤကးကွၢ်အီၤ, ဘၣ်ဃးဒီးအဝဲသ့ၣ်လီၤကီဖိန့ၣ် အတၢ်နးတၢ်ဖှီၣ်ထဲလဲၣ် တူၢ်ဘၣ်တၢ်ထဲလဲၣ်န့ၣ် ပဒိကွံာ်ဒိသးသ့ ပကထံၣ်ဘၣ်အဘူးကတၢၢ်လၢတၢ်အိၣ်ဖှိၣ်ပူၤန့ၣ် ဒူၣ်ဖိထၢဖိတဒူၣ်လၢမ့ၢ်ဝဲဒၣ် သရၣ်ဆၢန့ၣ် အမါသးဘိ အဝဲန့ၣ်တၢ်လဲၤခီဖျိတခါပဒိသူၣ်ဒိသး မ့ၢ်ပှၤလၢအလီၤကီဖိသပှၢ်ကတၢၢ်လီၤ. အဃိသတးန့ၣ် ပဒိသူၣ်ဒိသးလၢအဖီခိၣ် တၢ်ကီတၢ်ခဲအိၣ်ထဲလဲၣ်န့ၣ် ပဒိသူၣ်ဒိသးသ့. အဃိသတးန့ၣ် လၢလံာ်စီဆှံပူၤန့ၣ် ပထံၣ်ဘၣ်နီၢ်ဃၤနၤအံၤစ့ၢ်ကီးန့ၣ် အတၢ်ကိၢ်တၢ်ဂီၤတၢ်ကီတၢ်ခဲန့ၣ်အိၣ်ထဲလဲၣ်, ဒီးစိၤဖဲန့ၣ်အီၤန့ၣ် အဝဲ အဒူၣ်ဖိထၢဖိန့ၣ် တၢ်စံးဝဲဒၣ်လၢ စီၤအ့လကၤနၤအမါအိၣ်ခံဂၤန့ၣ်, အမါအိၣ်ခံဂၤ, ဒီးအမါလၢတဂၤအီၤဒီးအဖိ, မ့မ့ၢ်လၢအဝဲအီၤန့ၣ် အဖိတအိၣ်တဘျီန့ၣ် အဝဲမ့ၢ်တၢ်တခါလၢမၤသးဘၣ်ဒိအသးသပှၢ်ကတၢၢ်န့ၣ်လီၤ. ခီန့ၣ် မါလၢတဂၤန့ၣ် ဘၣ်တၢ်အဲၣ်အီၤလၢဝၤ, ဘၣ်တၢ်ခုကယာ်အီၤခီဖျိလၢဖိအိၣ်, မ့မ့ၢ်အဝဲန့ၣ် ခီန့ၣ်တူၢ်ဘၣ်ဝဲတမုာ်ဘၣ်အဃိသတးန့ၣ် အတၢ်ကိၢ်တၢ်ဂီၤအတၢ်ကီတၢ်ခဲသ့ၣ်တဖၣ်န့ၣ် အိၣ်ဝဲဒၣ်နးနးကလဲာ်လီၤ. အဃိသတးန့ၣ် လံာ်စီဆှံစံးဝဲဒၣ် ပာ်ဖျါဝဲဒၣ်လၢအဝဲန့ၣ် တၢ်ကိၢ်တၢ်ဂီၤဘၣ်အီၤထဲလဲၣ်, သးလီၤကီဖိထဲလဲၣ်န့ၣ် ဘါထုကဖၣ်န့ၣ် လံာ်စီဆှံတဲဝဲဒၣ်လၢဂၢ်လီၤအသး တမ့ၢ်ထုကဖၣ်ယိယိဘၣ်, လဲၤဂၢ်လီၤသးလၢယွၤအတၢ်လုၢ်. ခီဖျိန့ၣ် ကယဲၢ်မ့ၢ် အတၢ်ပာ်သူၣ်ပာ်သး အတၢ်ဆိကမိၣ်အဂံၢ်အဘါ အကလုၢ်ကထါခဲလၢာ်ခဲဆ့န့ၣ် လဲၤဝဲဒၣ်လၢတၢ်လုၢ်ဟံၣ်ဒီးဂၢ်လီၤသး ထုကဖၣ်အီၤသပှၢ်ပှၢ်လၢ ကစၢ်ယွၤအမဲာ်ညါလၢတၢ်ဆီၣ်လီၤသး တုၤဒၣ်လဲာ်လၢကလုၢ်တသီၣ်ဟဲနီၣ်ဖံးလီၤ. အဝဲန့ၣ် အဝဲမ့ၢ်အတၢ်ကိၢ်တၢ်ဂီၤတခါ လၢအလီၤကီဘၣ်ဖိသပှၢ်ကတၢၢ်န့ၣ်လီၤ. ပတတဲလၢအထီဘၣ် ပသ့ၣ်ညါ လၢခံကတၢၢ်န့ၣ် တုၤမ့ၢ်လၢဝံစီၤအ့လံထံၣ်အီၤဒီး ပကတဲလၢအတၢ်လဲၤသမံသမိးအီၤဒီး အခီၣ်ထံးဒီးဆိကမိၣ်ဝဲလၢ အီၣ်မူၤသး, အီၣ်မူၤသးအဃိန့ၣ် ကလဲၤသမံသမိးဒီးမ့ၢ်ဘၣ်ဂီၤဟးလီၤက့ၤ လၢတၢ်လီၢ်တၢ်ကျဲလၢတၢ်လုၢ်လီၤညါန့ၣ် အဝဲကဘၣ်ဂီၤဟးလီၤဝဲ ပမ့ၢ်တဲ ဒ်အဝဲဘၣ်မူဘၣ်ဒါတဂၤအသိး, တုၤမ့ၢ်လၢလဲၤသမံသမိးဝဲ သံကွၢ်သံဒိးဝဲ ပိာ်မုၣ်တဂၤအတၢ်အိၣ်သးဒီး ပိာ်မုၣ်တၢ်တဲဖျါထီၣ် အတၢ်ကီတၢ်ခဲတထံၣ်ဃီန့ၣ် အဝဲန့ၣ်အသးဘၣ်ဒိစၢၤဝဲဒၣ်, ဖဲန့ၣ်အဝဲတဲဘၣ်ဝဲဒၣ် ယွၤနၢ်ဟူနတၢ်ထုကဖၣ်, ပမ့ၢ်တဲလၢပတၢ်ကတိၤလၢအဖုၣ်န့ၣ် တုၤမ့ၢ်လၢဆှၢအလီၢ်န့ၣ် ပိာ်မုၣ်တဂၤအံၤဒိးန့ၢ်ဘၣ်ဝဲဒၣ်ဖိ, တုၤမ့ၢ်လၢဒိးန့ၢ်ဘၣ်ဖိန့ၣ် အဝဲအတၢ်သးခုန့ၣ် အဝဲန့ၣ်တကတၢၢ်ဖဲအဒိးန့ၢ်ဘၣ်ဖိဘၣ်. ခီဖျိလၢကစၢ်ယွၤမၤသးခုအီၤအဃိသတးန့ၣ် လံာ်စီဆှံပာ်ဖျါဝဲဒၣ် အဖိခွါတဂၤအံၤန့ၣ် တဲဝဲဒၣ် ကဒုးလိၣ်လီၤက့ၤအဆူကစၢ်ယွၤတစိၤဒၣ်အီၤလီၤ. ဖဲန့ၣ် ကမၢဝဲဒၣ်အမၤကစၢ်ယွၤအတၢ်ဖံးတၢ်မၤ, အဃိန့ၣ် တုၤမ့ၢ်လၢဖိသၣ်တဂၤန့ၣ် ဒိၣ်ထီၣ်န့ၣ် ဒ်လုၢ်လၢ်အသိး, စိာ်ဖဲန့ၣ်လုၢ်လၢ်အသိးန့ၣ် အဝဲစိာ်ထီၣ်ဝဲဒၣ်, ဒီးလဲၤဝဲဒၣ်လၢတၢ်လုၢ်ဟံၣ်လၢဖုစီၤအ့လံအအိၣ်, ဒီးလဲၤစိာ်ဝဲဒၣ်တၢ်လၢအလိၣ်သ့ၣ်တဖၣ်ဒ်တၢ်လုၢ်စိာ်လၢညါ, မ့မ့ၢ်ပစိၤဆၢကတီၢ်ခဲအံၤ ပလုၢ်တၢ်, ပကတဲာ်ကတီၤတၢ်ဘူၣ်တၢ်ဘါ, ပကွဲသရၣ်သမါ, ပတ့လီၤဖီလီၤ, ပတၢ်လုၢ် ဖဲစိၤဆၢကတီၢ်ခဲအံၤပမၤတၢ်န့ၣ် စိာ်လၢညါန့ၣ် မၤတၢ်မၤအီၤကညီစ့ၢ်ကီး, အဃိသတးန့ၣ် အဝဲကတဲာ်ကတီၤဝဲ, ဒီးလဲၤဝဲဒၣ် ဒီးကတဲာ်ကတီၤဝဲဒၣ်အဖိ, ဒီးအဝဲမၤသးခုက့ၤကစၢ်ယွၤ, ခီဖျိလၢကစၢ်ယွၤမၤသးခုအီၤ, ဒီးအဝဲမၤသးခုက့ၤကစၢ်ယွၤန့ၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် အဝဲတၢ်မ့ၢ်တၢ်တီတခါ, ဒီးတၢ် လၢအဒုးပာ်သူၣ်ပာ်သးပဝဲဒၣ်မိၢ်ပၢ်သ့ၣ်တဖၣ် ဖဲကစၢ်ယွၤမၤသးခုပှၤလၢပဒိးန့ၢ်ဘၣ်ပဖိပလံၤအဆၢကတီၢ်န့ၣ် အလီၢ်အိၣ်လၢပကဘၣ်မၤသးခုကစၢ်ယွၤ ခီဖျိလၢပလုၢ်လီၤအါလီၤပဖိပလံၤ ဆူကစၢ်ယွၤအအိၣ်န့ၣ်လီၤ. တၢ်ခံခါတခါန့ၣ် တဲဝဲဒၣ် မ့ၢ်ပမၤကဆှီထီၣ်က့ၤပဖိပလံၤ, မ့ၢ်ပမၤကဆှီထီၣ်က့ၤပဖိပလံၤ, ပဖိပလံၤသ့ၣ်တဖၣ်ဖဲချုးန့ၣ်အနံၤအိၣ်ဖျဲၣ်ဆၢက့ၤ ပမၤန့ၢ်အတၢ်စံးဘျုးန့ၣ် ပလုၢ်တၢ်အံၤန့ၣ် မ့ၢ်ပမၤကဆှီထီၣ်က့ၤဧါ. အဝဲလီၤဆီဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် အိၣ်ဒီးအလုၢ်အလၢ်သ့ၣ်တဖၣ် လၢတၢ်မၤကဆှီ မ့မ့ၢ် ပှၤယူဒၤဖိအတၢ်လီၤစၢၤန့ၣ် ပကထံၣ်ဘၣ် ဖဲကစၢ်ယ့ၣ်ၡူးခရံာ်အစိၤန့ၣ် မၤ birthday ဒ်ပတနၢ်ဟူဖျါဘၣ်. ခီန့ၣ် တၢ်လၢကစၢ်ယ့ၣ်ၡူးခရံာ်အတၢ် မ့ၢ်တအိၣ်ဘၣ်လၢဟံၣ်လၢဃီမူမူနီၢ်နီၢ်န့ၣ် ဖျီဘၣ်ဖျီဆူန့ၣ်ဆူ ဘၣ်သ့ၣ်သ့ၣ်မ့ၢ် အိၣ်ဘၣ်ဝဲဂီၢ်ဂီၢ်ကျၢၤကျၢၤဒီးကလဲၤတမျိုးက့ၤ ဒ်လဲၣ်ဒ်လဲၣ်န့ၣ် ဒ်ပှၤယူဒၤဖိအလုၢ်အလၢ်န့ၣ် အဝဲသ့ၣ်န့ၣ် ဃိးသီမ့ၢ်ပှဲၤထီၣ်န့ၣ် အဝဲ ဖိသၣ်သ့ၣ်တဖၣ်န့ၣ် ဘၣ်တၢ်ဟံးန့ၢ်အီၤတၢ်ကူၣ်တရံး ဒီးဘၣ်တၢ်မၤကဆှီ ဘၣ်တၢ်လုၢ်လီၤနီၤ. အဝဲန့ၣ် အဃိသတးန့ၣ် လုၢ်လၢ်တခါန့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်ဒၣ်ဝဲ ဒ်မ့ၢ်ပှၤယူဒၤဖိအစၢၤအသွဲၣ်အဃိသတးန့ၣ် အဝဲဘၣ်မၤထွဲဝဲ အဃိသတးန့ၣ် ပဖိပလံၤ တုၤမ့ၢ်လၢပအးလီၤလၢကစၢ်ယွၤအပူၤန့ၣ် အဝဲပာ်ဖျါဝဲဒီး မ့ၢ်ပမၤကဆှီဝဲသ့ၣ်တဖၣ်, ပလုၢ်တၢ်လုၢ်လၢပမၤကဆှီဝဲသ့ၣ်တဖၣ်န့ၣ်လီၤ. ပကွၢ်က့ၤလၢလံာ်စီဆှံပူၤလီၤ. ပတတဲတၢ်လၢတၢ်ချၢဘၣ် မ့ၢ်တၢ်အနီၢ်ကီၢ်လၢအအိၣ်ဝဲဒၣ် လၢလံာ်စီဆှံပူၤလီၤ. မ့ၢ်ဂ့ၤန့ၣ် ပကွၢ်က့ၤ လံာ်ရိမ့ၤအဆၢဖးဒိၣ် 1 န့ၣ် ပာ်ဖျါဝဲဒၣ်လၢကစၢ်ခရံာ်န့ၣ် လၢတၢ်ဖံးတၢ်ညၣ်န့ၣ် လီၤစၢၤဝဲဒၣ်လၢစီၤဒၤဝံးအချံအသၣ်, မ့မ့ၢ်လၢသူၣ်လၢသးန့ၣ်မ့ၢ်ယွၤအဖိခွါလီၤ. ကစၢ်ယ့ၣ်ၡူးခရံာ်န့ၣ် လၢနီၢ်ဖိအစၢၤအသွဲၣ်န့ၣ် မ့ၢ်ပှၤယူဒၤဖိစီၤဒၤဝံးအစၢၤအသွဲၣ်, မ့မ့ၢ်လၢသူၣ်လၢသးန့ၣ်မ့ၢ်ယွၤအဖိအမျးကယၤပှဲၤပှဲၤလီၤ. ဒီးစီၤဒၤဝံးအချံအသၣ်အစၢၤအသွဲၣ်န့ၣ် လံာ်စီဆှံပာ်ဖျါဝဲဒၣ်လၢ အဝဲဒၣ်မ့ၢ်ဝဲဒၣ် စီၤဒၤဝံးအနီၢ်ကစၢ်ဒၣ်ဝဲပာ်ဖျါထီၣ်ဝဲဒၣ်ဖဲလံာ်ထါစံးထီၣ်ပတြၢၤ 51 အဆၢဖိ 5 န့ၣ် ကွၢ်ကွၢ်, ယအိၣ်ဖျဲၣ်လၢတၢ်ဒဲးဘး တၢ်အၢတၢ်သီအပူၤဒီး ယမိၢ်ဒၢထီၣ်ယၤလၢတၢ်ဒဲးဘးအပူၤန့ၣ်လီၤ. တဲဝဲဒၣ် အဝဲအံၤန့ၣ် တၢ်လၢစီၤဒၤဝံးအနီၢ်ကစၢ်ဒၣ်ဝဲန့ၣ် အုၣ်သးဒီးပာ်ဖျါပှဲၤဝဲဒၣ်ထါလၢ ယနီၢ်ကစၢ်ဒၣ် ယအိၣ်ဖျဲၣ်လၢတၢ်ဒဲးဘးတၢ်အၢတၢ်သီ, ယမိၢ်ဒၢထီၣ်ယၤလၢတၢ်ဒဲးဘးလီၤ. အဃိသတးန့ၣ် တုၤမ့ၢ်လၢနမိၢ်ဒၢထီၣ်နၤလၢတၢ်ဒဲးဘး နအိၣ်ဖျဲၣ်ထီၣ်ဒ်ပှၤတၢ်ဒဲးဘးဖိတဂၤ, နလိၣ်ဘၣ်တၢ်မၤကဆှီနၤလီၤ. အဃိသတးန့ၣ် ပဖိပလံၤသ့ၣ်တဖၣ်စ့ၢ်ကီးန့ၣ် ပမ့ၢ်ပှၤသ့ၣ်တဖၣ်လၢအလီၤစၢၤလၢတၢ်ဒဲးဘးနီၣ်ဂံၢ် အုစီၤအၤဒၣ်, လံာ်စီဆှံယွၤအကလုၢ်ကထါပာ်ဖျါဝဲဒၣ် စီၤအၤဒၣ်တၢတဂၤန့ၣ် ဟဲစိာ်တၢ်ဒဲးဘး တဲဝဲဒၣ်, စီၤအၤဒၣ်တၢတဂၤလၢဟ့ၣ်ဒ့တၢ်သးလီၤန့ၣ် ဟဲစိာ်တၢ်ဒဲးဘး တၢ်စိာ်ဃီသ့ၣ်တဖၣ် ကစၢ်ယွၤတဲဝဲဒၣ် ဟီၣ်ခိၣ်ဘၣ်ဆိၣ်အၢလၢနဃိ, ဟီၣ်ခိၣ်ဘၣ်ဆိၣ် အဝဲန့ၣ် စီၤအၤဒၣ်တၢတဂၤ, မ့မ့ၢ်စီၤအၤဒၣ်ခံဂၤတဂၤ ပကစၢ်ယ့ၣ်ၡူးခရံာ် လၢမ့ၢ်စီၤဒၤဝံးအစၢၤအသွဲၣ်, မ့ၢ်ပှၤတဂၤလၢမၤကဆှီမၤထူၣ်ဖျဲးပှၤလၢပတၢ်ဒဲးဘး အဃိသတးန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲလၢဖိသၣ်ဆံးဆံးန့ၣ် ဘၣ်တၢ်မၤကဆှီအသိး, ပဖိပလံၤသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်လၢပဘၣ်မၤကဆှီ အဃိသတး ပမၤန့ၢ်ပဖိပလံၤသ့ၣ်တဖၣ်န့ၣ် အနံၤအိၣ်ဖျဲၣ်ဆၢက့ၤန့ၣ် ဖျါဒ်သိး ပမၤကဆှီထီၣ်က့ၤ ပဖိပလံၤန့ၣ်လီၤ. ဘၣ်ဃးဒီးကစၢ်ခရံာ်ဘၣ်တၢ်မၤကဆှီအီၤ အိၣ်ဖျါဒၣ်ဖဲလံာ်လူၤကၣ်အဆၢဖးဒိၣ် 2 အဆၢဖိ 21 န့ၣ်လီၤ. ပကွၢ်က့ၤလၢလံာ်ယိၤဘးအဆၢဖးဒိၣ် 1 အဆၢဖိ 5 ဒီးဆူညါန့ၣ် အဝဲ ပာ်ဖျါထီၣ်ဝဲဒၣ်စီၤယိၤဘးန့ၣ် အဖိသ့ၣ်တဖၣ် ဒ်အနံၤအိၣ်ဖျဲၣ်ဆၢက့ၤဒၣ်ဝဲအသိးန့ၣ် မၤန့ၢ်ဝဲဒၣ်, ဒီးအဝဲစံးဝဲဒၣ် ယဖိတဖၣ်အံၤန့ၣ် လၢတၢ်ခူသူၣ်အပူၤ လၢပတသ့ၣ်ညါထွဲဘၣ်န့ၣ် ကမ့ၢ်ပှၤသ့ၣ်တဖၣ်လၢမၤတရီတပါဘၣ်ကစၢ်ယွၤ ကဆိၣ်ဂ့ၤဘၣ်ဘၣ်ကစၢ်ယွၤသ့ၣ်တဖၣ်န့ၣ် သ့ၣ်သ့ၣ်ကအိၣ်ဝဲနီၤ. အဃိသတးန့ၣ် တုၤမ့ၢ်လၢအဝဲသ့ၣ်ချုးန့ၢ်နံၤအိၣ်ဖျဲၣ် လံာ်စီဆှံပာ်ဖျါဝဲဒၣ်လၢအဖိန့ၣ်အပိာ်ခွါနွံဂၤဒီးအမုၣ်သၢဂၤ တုၤမ့ၢ်လၢဖိတဖၣ်အနံၤအိၣ်ဖျဲၣ်ဒၣ်ဝဲစုာ်စုာ်န့ၣ် အဝဲမၤဝဲဒၣ်တၢ်လုၢ်လၢအဖိတဖၣ်အဂီၢ် ဒ်သိးကမၤကဆှီဝဲဒၣ်အဖိသ့ၣ်တဖၣ်အတၢ်အိၣ်မူန့ၣ်လီၤ. အဃိသတးန့ၣ် ပသ့ၣ်ညါ နံၤအိၣ်ဖျဲၣ်တၢ်သးခုအမ့ၢ်အတီန့ၣ် အဝဲမ့ၢ်တၢ်တခါလၢဒုးပာ်သူၣ်ပာ်သးပှၤလၢ ကဘၣ်မ့ၢ်ဝဲဒၣ်တၢ်မၤလၤကပီၤကစၢ်ယွၤနီၢ်နီၢ်, ဒီးနံၤအိၣ်ဖျဲၣ်တၢ်သးခုတၢ်တၢတဘီန့ၣ် ဒုးပာ်သူၣ်ပာ်သးပှၤလၢ မ့ၢ်ကစၢ်ယွၤဒုးသးခုပှၤ ဟ့ၣ်ပှၤပဖိပလံၤအဃိသတးန့ၣ် ပဒုးသးခုက့ၤကစၢ်ယွၤခီဖျိလၢပလုၢ်လီၤအါလီၤလၢကစၢ်ယွၤ, ကစၢ်ယွၤသးခုဘၣ်ဝဲ, ကစၢ်ယွၤသးခုဘၣ်ဝဲ, ဒီးခံခါတခါန့ၣ် မ့ၢ်ပမၤကဆှီထီၣ်က့ၤပဖိပလံၤအဃိသတးန့ၣ် ပဖိပလံၤသ့ၣ်တဖၣ်န့ၣ် ကမ့ၢ်ပှၤစီပှၤဆှံလၢကစၢ်ယွၤအမဲာ်ညါ ခီဖျိလၢကစၢ်ယ့ၣ်ၡူးခရံာ်အသွံၣ်, ဒီးကကဲထီၣ်ဝဲဒၣ်ပှၤလုၢ်ဒိၣ်ပှ့ၤဒိၣ်ဒ်ပဝဲဒၣ်မိၢ်ပၢ်သ့ၣ်တဖၣ်န့ၣ် အတၢ်နာ် ဒီးအတၢ်တိာ်အတၢ်မုၢ်လၢ်အသိးန့ၣ်လီၤ. တၢ်ဟ့ၣ်စုနဲၣ်ကျဲပဖိပလံၤသ့ၣ်တဖၣ်န့ၣ် ကျဲအဂ့ၤကတၢၢ်န့ၣ် မ့ၢ်ဝဲဒၣ် ယွၤအကလုၢ်ကထါလံာ်စီဆှံန့ၣ်လီၤ. လံာ်စီဆှံန့ၣ်မ့ၢ်ပဟံးဃာ်, မ့ၢ်ယွၤအလုၢ်ဒၣ်ဝဲ, မ့ၢ်ပှၤသးပှၢ်အတၢ်သန့ၤ ဒုးနဲၣ်ဖိသၣ်အကျဲလီၤ. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤက့ၤဟံၣ်ဖိဃီဖိ, ဒီးဆိၣ်ဂ့ၤဖိမုၣ်ဖိလၢတၢ်ချုးန့ၢ်နံၤအိၣ်ဖျဲၣ်ဆၢက့ၤယဲၢ်ဝီ, ဒီးဆူမဲာ်ညါတၢ်အိၣ်မူတုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးဒိၣ်မး.